လၢဂ့ၤ ဒီပုၢ်ဝဲၢ် တၢ်ကလီၤစးဒီးလံနီၤ, တၢ်တဂီၤညါအံၤန့ၣ် မ့ၢ်ဝဲဒၣ်လါထီၣ်တစီၤ January နီၤ, ပကလဲၤထီၣ်ဘၣ်စကီယွၤလၢတၢ်လုၢ်ဟံၣ်ပူၤန့ၣ်နီၤ, ဒီးအတနံၤအံၤမ့ၢ်ဝဲဒၣ်မုၢ်နံၤလီၤဆီက့နီၤ လၢပကလဲၤပာ်ဖှိၣ်ထီၣ်ပတၢ်စးဆိနီၤ, ဒီးကဒုးကွၢ်နၤ บรรยากาศเนาะ ပကဟဲကွၢ်ဒီးစ့ၢ်ကီးနီၤ. วันนี้นะคะก็จะเป็นวันที่ 1 มกรานะคะ ก็จะมีการถวายผลแรกนะคะ เดี๋ยวเพิ่งจะพาเพื่อนๆนะคะ มาดูบรรยากาศนะคะที่บ้านนะคะ โอเคค่ะ ကလဲၤစ့ၢ်ကီးနီၤ ဒီပုၢ်ဝဲၢ်လဲၣ်. တၢ်နီၤ တၢ်စးဆိလၢတၢ်နံၤညါန့ၣ် ကဲကီးနတဂၤလီၤ. တၢ်စးဆိလၢတနံၤညါန့ၣ် အဝဲတၢ်တမံၤန့ၣ် macadamia, macadamia စံးဝဲလီၤနီၤ. တမံၤတမံၤန့ၣ် avocado, avocado, okay. ကလဲၤထီၣ်ကၠီလၢန့ၣ်နီၤ, မ့ၢ်တၢ်ဘၣ်လီၤနီၤ. ဖဲန့ၣ်ပလဲၤထီၣ်လံနီၤ, ဟဲထီၣ်လၢကျဲနီၤ. တၢ်ကလီၤစးလၢကၠိဘၣ်ယွၤနီၤ, ပကလဲၤထီၣ် ဘၣ်ဖိဘၣ်ဟ့ၣ်နီၤ, တၢ်စးဆိလၢပဒီပုၢ်ဝဲၢ်လၢဟံၣ်လ့ပူၤန့ၣ် ကလဲၤထီၣ်ကၠီဝဲတဂၤ, တဒၢတဒၢနီၤ ကဲထီၣ်ကၠီဝဲ ပကလဲၤမၤစၢၤတၢ်လၢကၠိဘၣ်ယွၤနီၤ, လဲၤပာ်ဖိထီၣ်က့ၤအီၤနီၤ, တၢ်စးဆိဘၣ်ယွၤနီၤ. ခဲခဲလၢဘၣ်ညီဟဲရုရုနီၤ, ဟဲကၠီလီၤ အတၢ်စးဆိ ဒီးပကဟဲဝဲလီၤနီၤ, ပဝဲဒၣ်ကျဲစ့ကရိဖိစ့တဖၣ် ပကဟဲပာ်လီၤတတီၤတတီၤဂီၢ်နီၤ, နပာ်တၢ်စးဆိနီၤ. ครับผม မ့ၢ် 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 okay. ဟဲရုရုနီၤ, ဟဲဒ်တ့နီၤ ခဲခဲန့ၣ်. တၢ်ကိၢ်သးဒိၣ်မးလီၤ. တၢ်ကိၢ်တသးအံၤ ပကဟဲရ့တမူတမူန့ၣ်မး okay. ကမၤစတၢ်နီၤ ပကဒုးကွၢ်ဒီးနၤလၢအဝံၤဒီးန့ၣ်နီၤ, ခဲခဲန့ၣ် ပလိၣ်ဘၣ်လၢကမၤတၢ်လံ, ကမၤတၢ်လံ ပလိၣ်ဘၣ်ယၤလံ, အံၤန့ၣ် ပှၤညီကဟဲရုရုနီၤ, ပှၤလၢဟံၣ်ပူၤဃိဖိန့ၣ် ကဟဲပာ်လီၤတၢ်စးဆိတရိပြီနီၤ, ဒ် ကျဲစ့ကရိဖိကပာ်ဖှိၣ်ဘၣ်ဖဲအံၤတပၤတပၤတပၤ, ဒ်သိးလၢ ကဂ့ၤပှၤကွၢ်ကဂ့ၤဒီးနီၤ okay. ကဒုးကွၢ်ဒီးနၤလၢအဝံၤအခီနီၤ okay. ဒီးခဲခဲန့ၣ် ပပာ်လီၤတၢ်ဝံၤခဲလၢာ်ခဲဆ့န့ၣ်နီၤ, ဟဲရုရုလီၤမ့ၢ်စး, အံၤခါန့ၣ် ကၢ်ထီၣ်တကမၢတီၢ် ကကဒုးကွၢ်နီၤ, ဆိလီၤဆံနီၤန့ၣ်ခါ coffee နီၤ, ဆှါ ဆ့ပူၤဆ့ကၤနီၤ, ဆ့ပှၤညီကီၢ်တိာ်နီၤ, အံၤခါန့ၣ် ခုခိၣ်နွဲၣ်ခိၣ်နီၤ, အံၤန့ၣ် ဟဲတလၢာ်ဒီး ဟဲရုရုနီၤ, ဘၣ်ဆၣ် ကကဒိအံၤဆိနၤနီၤ, အံၤခါန့ၣ်ဒ်နီၤ, န့ၣ်ခါန့ၣ် စကွီၤလၢဝဲတနံၤလၢပဟဲထ့စ့ၢ်ကီးနီၤ, ဒီပုၢ်ဝဲၢ် အံၤခါန့ၣ်ဒ်လၢ ဟံၣ်ဒၣ်ဝဲနီၤ, အံၤပၢ်န့ၣ်လူၤခ့ဘီ, ကီၢ်လဲၢ်လၢတၢ်ပာ်လၢ်နီၤ, ကီၢ်လဲၢ်, အံၤခါန့ၣ်လူၤခ့ဘီနီၤ, လူၤစၢ်နီၤ, လူၤစၢ်နီၤ စဘျုးကလုာ်နီၤ, အံၤခါန့ၣ်ဒုး ကထံနီၤ, ကထံ စကွံစ့နီၤ, တဟံၣ်တဟံၣ်န့ၣ် ပှၤကိးတလီၤဆီ မ့ၢ်စးလၢယဟံၣ်ဘၣ် ယကကိးလၢပှၤညီလၢကိးဝဲပၢ်နီၤ, အံၤခါန့ၣ် တၢ်ဒီတၢ်လၣ်လၢခုခိၣ်နွဲၣ်ခိၣ်လၢဃုကျးဂၤန့ၣ်မး, အံၤဟီၣ်ဘီ လၢတၢ်ဒီတၢ်လၣ်ကတီၤနီၤ, တဲတကျါဘၢနီၤ, မၤခါဒ့မ့ၢ် အံၤ စကွံနီၤ, ဒီပုၢ်ဝဲၢ်အိၣ်အါမံၤနီၤ, အံၤန့ၣ်ပကစးထီၣ်လဲၤဘၣ်စကီယွၤနီ ဒီးပဘၣ်စကိယွၤဝံၤခဲလၢာ်လံနီၤ, ဝံၤလံဒီး ယတန့ၢ်ဒိးနၤခဲလၢာ်ခဲဆ့နီၤ, ဒီပုၢ်ဝဲၢ်တၢ်တဂီၤညါန့ၣ် ပကဘူၣ်စကိးဘၣ်စကိးယွၤဝံၤဒီး ပကလဲၤဆူတၢ် မၤက့ၤတၢ်မၤဘူၣ်မၤတီၢ်နီၤ, လၢဘၣ်ဃးဒီးတၢ်စးဆိသ့ၣ်တဖၣ်နီၤ, ပကဟဲကွၢ်ဒီး บรรยากาศ စ့ၢ်ကီးနီၤ, လဲၤကွၢ်ဒီး ပကမၢမုၢ်ဂၤဖးက့ၤ ပဒါလီၤမး. ခဲန့ၣ် ပလဲၤပှ့ၤတၢ်ဆါဝံၤလံနီၤ, ပှ့ၤတၢ်ဝံၤလံမး, မၤက့ၤတၢ်မၤဘူၣ်ဝံၤခဲလၢာ်ခဲဆ့ဒ်နီၤ, ပကဟဲအိးဒီးမ့ၤနီၤ, ပကဟဲအိးဘုစီခိၣ်နီၤ, ဘုစီခိၣ်, ဟဲအိးစ့ၢ်ကီးမ့ၤနီၤ, တၢ်အီၣ်အါနီၤ ဒီပုၢ်ဝဲၢ်. အီၣ်မ့ၤ အီၣ်မ့ၤ, တၢ်အီၣ်ဘဲရၣ်, အီၣ်ဒၣ်ဒၣ် ဖံ ဖံအီၣ်ဒၣ်ဒၣ်, လၢလၢတၢ်အီၣ်ဘဲရၣ်. အီၣ်ဒၣ်ဒၣ်, အီၣ်အါအါ, အီၣ်အါနီၤ, တၢ်အီၣ်ဘဲဖိ, အီၣ်မ့ၤ အီၣ်မ့ၤ အီၣ်အါ, အန့ၣ်ကန့ၣ်, ဖုအီၣ်ဒၣ်ဒၣ်, ဖုအီၣ်ဒၣ်ဒၣ်, အီၣ်ဒၣ်ဒၣ်တၢ်အီၣ်ဘဲရၣ်. สาวๆ ကနီၤဖိ ကစၢ်ခွါဖိအီၣ်ဘၣ်ဒၣ်အံၤ, ဘဲဧါ, ဘဲဧါ, ဘဲ, OK, အီၣ်ဒၣ်ဒၣ်, အီၣ်အါအါနီၤ, ဘဲဧါ, သရၣ်မုၣ်, ဘဲနီၤ, OK, ဘဲဧါ, Josephine, is that me? Yummy? Yummy? Yummy. ဝံၤဖါတံၢ်, ဝံၤရၣ်နီၤ, ဘုဒီးစီမးဖါတံၢ်, ဘုစီ, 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 စကီ, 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 လၢဖီဖီ very very အီၣ်ဒၣ်ဒၣ်, မၤစၢ်ဒ်လီၤ ဘဲဧါ, လုၢ်တဂၤအီၣ်ဒီးဆီဒံးတဖျၢၣ်ဘၣ်ဒီး, ဝံၤဧါ, တဲတချုးလၢၤဘၣ်, လုၢ် တဲတချုးလၢၤဘၣ်ဒီး ဂ့ၤတဂ့ၤန့ၣ် ကွၢ်လၢအီၣ်ဝဲန့ၣ်နီၤန့ၣ်, အီၣ်ဒၣ်ဒၣ်ဖု, ဝံၤဧါ, ဘဲနီၤ, ဘဲနီၤ, ဘုဒီးစီ, အီၣ်ဒၣ်ဒၣ်မုၣ်ကနီၤဖိ, အဂ့ၤဧါ, အဂ့ၤနီၤ, ဂၤန့ၣ်တနီၤဒ်ဝဲဘၣ် မံၤဖဲတဖဲန့ၣ် လၢကဟဲလၢတၢ်ဖီဖီ တၢ်ထီထံ တၢ်တိၤ တၢ်ဒုး ဘဲဖးနီၤ, အီၣ်ဒၣ်ဒၣ်, ဘုအီၣ်ဒၣ်ဒၣ်, ဘုစီ ဘုစီ ဘုစီ, အီၣ်အါအါနီၤ, နီၣ်ဂ့ၤဧါ နီၣ်ဘဲဧါ, ဘဲကျါနီၤ, ဘုဒီးစီဘၣ်မဂၤ, ဘုဂၤန့ၣ် ဖံစူလၢဂၤ, တနံၤတဘျီ, ကဲဖးလိ ကဲဟါလ့ အိၣ်မနီၤန့ၣ် နမ့ၢ်အပိာ်ပှဲၤန့ၣ် အီၣ်လၢဆွဲအံၤ, ရၤတမီၢ်န့ၣ်န့ၣ်, ဆွဲ, အီၣ်ဆွဲဝဲ, ဘဲအဂ့ၤဧါ, ဝံၤနီၤ, မံတဂ့ၤန့ၣ် ကွၢ်တိၢ်လၢတချုးလၢၤန့ၣ်နီၤ. မၤစၢ်လီၤဂ့ၤဧါ, ဂ့ၤဧါ, ဂ့ၤတၢ်, တၢ်တိၢ်လၢတချုးလၢၤ, လူသ့, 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 လါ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  ခါထံၣ်ဘၣ်စၢ်ခွါလၢအံၤ, ဂ့ၤဧါ, ဘၣ်စၢ်လီၤ, ဂ့ၤလီၤ, ဒိၣ်ဒီးရူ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 , ကျီၢ်သးကျဲစၢ်အံၤ, ธรรมดาဘၣ်, ကနါလီၤ, ဂ့ၤဧါ, ဂ့ၤရၣ်လီၤ, ကနါလီၤ, ကနါ, ကနါ, Delicious, delicious, okay, ကနါလီၤ, ကနါလီၤ, မ့ၢ်တၢ်အီၣ်ဒၣ်ဒၣ်ဒၣ်န့ၣ်လီၤ, အီၣ်မနီၤ, ဘုတဖံၣ်, ဘုစီလီၤန့ၣ်, Umami. Okay, how is taste? This is so good. Oh, yeah. อร่อยมาก อร่อยมาก ပတံၤနီၣ်မ့ၢ်ကဲကဲန့ၣ်ဂ့ၤဧါအံၤ, better, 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 better နခဲဒုး, တဲတစ့လၢၤဘၣ်နီၤ, ကလုာ်ကလုာ်, ကလုာ်ကလုာ်နီၤ, အါလံ, အိၣ်စ့ၢ်ကီးအံၤဂ့ၤစ့နီၤ, ဘၣ်ယၤကဒၣ်မး, ဂ့ၤဧါ, နနီၣ်ဂ့ၤဧါ, ကနါ တဲအတဲတချုးအီၣ်ဝဲဂ့ၤနီၢ်ဆီန့ၣ် မၤစၢ်လီၤ မၤစၢ်လီၤ, ဂ့ၤနီၤ, ဂ့ၤနီၤ, တလၢၤဘၣ်ဝဲတစ့လၢၤဘၣ်, ကိးလီၤကိးဘၣ်, ပလီၢ်ကလီၤ, ဂ့ၤဧါ, ဂ့ၤဧါ, တံၤ, ကနါ, ဂ့ၤနီၤ, အီၣ်ဒီးဒါ, နီၢ်လၢပှဲၤလၢ်လံလီၤ, လၢ်ထါ, တၢ်အီၣ်ယဲ, တၢ်ခံစ့ၢ်ကီး, တၢ်ခွါဖိ, ဂၤဘၣ်သးခွါယဲ လါမုၢ်ဂၤဒီးယဲ, နီၢ်မ့ၢ်လါနၤ, ဒီးဒ်, ကဲဖိမုၣ်ကဒီးနီၤ မၤဆွဲ, ပာ်စးပှၢ်ဂၤန့ၣ်နီၤ, ကနါ, တၢ်အီၣ်တၢ်တၢ်ညဲတၢ်အီၣ်ပှဲၤပၢလီၤ, တၢ်အီၣ်နွံပၢဧါ, လူတၢ်အီၣ်နွံပၢနီၤ, ဖိမုၣ်ကဒီးန့ၣ် ဖဲထံမလဲၣ်ဒီးနွံဖုနီၤ, အဝဲန့ၣ်မၤဝဲတဖုတပၢနီၤ, ဟဲကွၢ်, ကွၢ်ဖိမုၣ်ကဒီးဂၤအီၣ်က့ၤဝဲလၢဖံဒါခိၣ်အံၤ, ဂ့ၤဧါ, ဂ့ၤဧါ, နနၢ်တိၢ်တဘ့ၣ်, အီၣ်က့ၤလၢအတုၤဒဲးနီၤ, အဂၤပှဲၤနၤနၢ်တိၢ်တဘ့ၣ်အီၤ, အဂၤ 10 နနၢ်တိၢ်တဘ့ၣ်, အဂၤ 10 နၢ်တိၢ်တဘ့ၣ်, နနၢ်တိၢ်န့ၣ်ဖီဖီ, တိၢ်ခါဘၣ်တၢ်ခံခံဘၣ်, ဝဲတထံၣ်လၢနၤလၢဒီး ဒီးလၢတၢ်ပျီပူၤကဲတနီၤနီၤ, မၤစၢ်လီၤ ဂ့ၤဧါ, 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 ဂ့ၤရၣ်နီၤ, အီၣ်မ့ၢ်ရၣ်န့ၣ်, အ့ၣ်ကယီကယီ, နမဲာ်, နမဲာ်, နမဲာ်န့ၣ် အီၣ်ကယီကယီန့ၣ်, ခီကနၣ်ကံ တၢ်မုၢ်တမုၢ်နဖါတံၢ်, ဂ့ၤဧါ, ဂ့ၤကၠီ, ဂ့ၤရၣ်ဒီး, နနီၢ်တခါနၤ တၢ်အီၣ်နွံပၢဖါတံၢ် နသ့ၣ်ညါဂၤ, ခးကဲအီၣ်ဝ့ၤ, ခးကဲ, တအီၣ်ဝ့ၤဝ့ၤနီၤ, ဘဲဧါ, ဘဲဧါ, နကွၢ်ယၤ အလၢပီအီၣ်ဝဲ, ဒီးမဲာ်ဒီးထံ တဘၣ်အီၣ်ဒီးလၢ်ဘၣ်, လၢ်န့ၣ်တဘၣ်အီၣ်ဘၣ်, okay. Okay ဒီပုၢ်ဝဲၢ် ဆါဒိၣ်အံၤ နတၢ်ဂီၤဝံၤလံနီၤ ကကလဲၤအီၣ်ဒီးမ့ၤနီၤ, okay, ကလဲၤအီၣ်ဒီးမ့ၤအီၤနီၤ, ကမ့ၢ်အီၣ်စးလၢမ့ၤဒ်တၢ်အီၣ်ဘဲဘဲဒုး ကကွၢ်ဒုး ထးခိၣ်, ထူပျ့ၤလီၤကၠီလၢဆ့, ကလဲၤအီၣ်ဆ့မ့ၤနီၤ, ဝံၤဧါ မၤစၢ်လီၤ, ဘဲဒိၣ်မး, ဘဲဒိၣ်မးနီၤ တၢ်နါနီၤ နါမး ဝံၤ, ဝံၤ, တဲတစ့လီၤနီၤ, ဝံၤတဲစ့လီၤ ဝံၤမ့ၢ်နီၤ, okay ပကအီၣ်ဆ့မ့ၤနီၤ ဒီပုၢ်ဝဲၢ်, okay, အီၣ်ပြီတၢ်မုၢ်တမုၢ်ဒီး ခဲတၢ်မုၢ်န့ၣ်က့ၤတအိၣ်လၢၤဘၣ် အီၣ်ဆ့မ့ၤနီၤ, တကဲအီၣ်မ့ၤအီၤ ဂ့ၤဂ့ၤ, ခါခုအဖီ, တၢ်ဂ့ၤတဂ့ၤ,